Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် ယဆ့ၣ်နီၤဝဲဒၣ်လၢတၢ်ချၢအဃိန့ၣ် တၢ်ကသီကသဲတစဲးနာ်က့ ယမၤဝဲဒၣ် အဝဲန့ၣ် microphone အဃိန့ၣ် ဆၢမုၢ်လၢ်လၢအကပျီဃာ်ဝဲဒၣ်တၢ်သီၣ်တၢ်သဲသ့ၣ်တဖၣ်နီၤ. ဒီးယဆိကမိၣ်ယကထီၣ်ဘူးတစဲးနီၤ, ဒ်သိးအဝဲန့ၣ် တၢ်သီၣ်သ့ၣ်တဖၣ်သုတသီၣ်နုာ်အါတလၢတဂ့ၤ. Okay, တဟါညါအံၤန့ၣ် ယကတဲဘၣ်ဃးဝဲဒၣ်လၢ ပှၤအိၣ်လၢကီၢ်ချၢအဖိမါအိၣ်နာ်က့ အက့ၤလီၤလၢဒဲကဝီၤဘၣ်န့ၣ်န့ၣ်နီၤ, ဟးမၤပိာ်မုၣ်ပိာ်မၢၤအိၣ်ဝဲဒၣ်နီၤ. ဒ်န့ၣ်အသိးန့ၣ်နီၤ, ပှၤလၢဒဲကဝီၤပူၤစ့ၢ်ကီးနီၤ, အဝဲန့ၣ်ပှၤဖိမါအိၣ်တသ့ၣ်ညါဘၣ်, ဒီးမၤဘၣ်ဝဲဒ်န့ၣ်သ့ၣ်အိၣ်ဝဲဒၣ်, တနီၤန့ၣ်သ့ၣ်ညါဒီးအမၤကအိၣ်ဝဲဒၣ်စ့ၢ်ကီးလီၤ. ဒီးတၢ်လၢယကတဲခဲအံၤန့ၣ် တမ့ၢ်ဝဲဒၣ်လၢယကပာ်ဒ့ၣ်ပာ်ကမၣ်ဝဲဒၣ် ကၠီၤသူကၠီၤဝါဘၣ်. နာ်က့ယကတဲဝဲဒၣ်ဒ်သိးလၢပှၤခံခီယၢ်ပၤကနၢ်ပၢၢ်ဝဲဒၣ်နီၤ. ဘၣ်မနုၤဃိလဲၣ်နီၤ, စးထီၣ်လၢပှၤအိၣ်လၢဒဲကဝီၤ ဟဲအိၣ်လၢအဝဲန့ၣ် ထံချၢကီၢ်ချၢနီၤ, ဟဲအိၣ်လၢအမဲရကၤ Australia, Sweden, Norway နီၤ, ဘျီဒ်န့ၣ် က့ၤလီၤဟးလၢဒဲကဝီၤန့ၣ်န့ၣ်နီၤ, တၢ်လၢအတကြၢးမၤဝဲဒၣ်န့ၣ်အိၣ်နီၤ. ပှၤနီၤန့ၣ် အိၣ်လၢအဝဲန့ၣ် အမဲရကၤ အိၣ်လၢ Sweden, Norway နီၤ, အဖိမါအိၣ် နာ်က့သ့ၣ်က့ၤလီၤဟးတဲလိာ်သးလၢအဖိသၣ်ခွါသ့ၣ်နီၤ, က့ၤလီၤဒီးဟးတဲလိာ်သးလၢအကျိၣ်အိၣ်စ့အိၣ်ကါအိၣ်ဟံၣ်အိၣ်နီၤ. အဃိန့ၣ် ယကတဲပၠးဝဲဒၣ်သုတၢ်မ့ၢ်တၢ်တီနီၤ, ဒိကနၣ်. အဆိကတၢၢ်န့ၣ်နီၤ, ယကတဲဒၣ်ဒီပုၢ်ဝဲၢ်သ့ၣ်တဖၣ်လၢအဝဲန့ၣ် ဒဲကဝီၤပူၤသ့ၣ်တဖၣ်နီၤ, ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်နီၤ, ဒီးယတဲတၢ်ဝဲအံၤန့ၣ် ဒ်သိးဝဲဒၣ်လၢသုဂီၢ်လီၤနီၤ, ဒ်သိးသုကဒီသဒၢလီၤသုသးအဂီၢ်လီၤမ့ၢ်နီၤ. ဒီးအဆိကတၢၢ်န့ၣ် ကတဲပၠးသုတၢ်အိၣ်မူလၢအမဲရကၤမ့ၢ်ဂ့ၤ, လၢထံဒိၣ်ကီၢ်လဲၢ်မ့ၢ်ဂ့ၤ တစဲးဖိနီၤ, ဘၣ်သ့ၣ်သ့ၣ်ကလီၤဆီတစဲးတမှဲၤနာ်က့ အါတက့ၢ်ဒုးသီၣ်လီၤနီၤ. ဒီးတၢ်လၢပအိၣ်လၢကီၢ်အမဲရကၤသ့ၣ်မ့ၢ်ဂ့ၤနီၤ, ပအိၣ်ဝဲဒၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်နီၤ, ပှၤဟံၣ်အိၣ် ပှၤကါအိၣ် ပှၤစ့အိၣ်န့ၣ်နီၤ, တမ့ၢ်ဝဲဒၣ်တၢ်လီၤဆီဘၣ်နီၤ. စံးတၢ်န့ၣ် တၢ်အိၣ်မူအပတီၢ်ဖဲအံၤန့ၣ် ပှၤဟံၣ်အိၣ်ကါအိၣ်ဝဲဒၣ်ကိးဂၤဒဲးလီၤနီၤ. တလိၣ်နဆိကမိၣ်ဒိၣ်ဘၣ်, တလိၣ်နဆိကမိၣ်ဆံးဘၣ်, ကဲဒၣ်လီၤလၢတၢ်အိၣ်မူပတီၢ်မုၢ်လီၤနီၤ. ဒီးနအိၣ်ဖဲအံၤန့ၣ်နီၤ, ဟံၣ်မ့ၢ်အိၣ်ဒၣ်လဲာ်န့ၣ် ပှၤပှ့ၤဝဲဒၣ်လၢအကွ့ကိးဂၤဒဲးလီၤနီၤ. ပှၤပှ့ၤတူၢ်န့ၣ် ကအိၣ်စှၤလီၤနီၤ. ပှၤပှ့ၤလၢအကွ့စံးတၢ်န့ၣ်နီၤ, ပမ့ၢ်ကပှ့ၤဟံၣ်န့ၣ် ပလဲၤဟံးလိာ်စ့လၢ bank, ဘျီန့ၣ် ပလီၢ်က့ၤတလါတလါ. ပမ့ၢ်ကပှ့ၤကါန့ၣ် ပလဲၤဟံးလိာ်စ့လၢ bank, ဘျီန့ၣ် ပလီၢ်က့ၤဝဲဒၣ်တလါတလါ. ပှၤအိၣ်မူဝဲဒၣ်ဒ်အံၤလီၤ. အဃိသတးန့ၣ် ပှၤအိၣ်ဖဲန့ၣ် ပှၤဘၣ်မၤဝဲဒၣ်တၢ်နီၤ, ကိးမုၢ်နံၤဒဲးလီၤ. နတၢ်ဖံးတၢ်မၤမ့ၢ်တအိၣ်လၢၤဘၣ်န့ၣ် နစ့တအိၣ်လၢၤစ့ၢ်ကီးဘၣ်နီၤ, ချ့ဒိၣ်မးလီၤနီၤ. နတၢ်ဖံးတၢ်မၤမ့ၢ်တအိၣ်ဘၣ်လီၤ တလါခံလါန့ၣ်နီၤ, နကဲထီၣ် homeless ကသ့ဒၣ်လဲာ်နီၤ. ပဒိၣ်တၢ်မၤစၢၤအိၣ် နာ်က့ပဒိၣ်တၢ်မၤစၢၤန့ၣ် အိၣ်ဝဲဒၣ်လၢအ limit လီၤ. အဃိသတးန့ၣ်နီၤ, အဆိကတၢၢ်တမံၤန့ၣ်နီၤ, သုတဆိကမိၣ်ဒိၣ်တလၢဝဲဒၣ် ပှၤမ့ၢ်တဲလၢအကါအိၣ်ဟံၣ်အိၣ်နီၤ, စ့အိၣ်တဂ့ၤ, တၢ်တခါန့ၣ် normal လီၤနီၤ, normal လီၤနီၤ. ဒီးခံခါတခါန့ၣ်နီၤ, ပှၤလၢအဝဲန့ၣ် အမ့ၢ်တဲနၤလၢအဖိသၣ်ခွါလီၤနီၤ, မ့တမ့ၢ်မ့ၢ်တဲနၤလၢ အမါအိၣ်နာ်က့အလီၤဖးလံဒ်ဒ်ဘၣ်န့ၣ် ဒီပုၢ်ဝဲၢ်, တချုးဒ်နတူၢ်လိာ်အီၤန့ၣ် ဆိကမိၣ်ဆံးဆံးနီၤ. ဘၣ်မနုၤဃိလဲၣ် လၢကီၢ်အမဲရကၤဒ်အံၤန့ၣ်နီၤ, ပှၤတဂၤလၢအလီၤဖးလၢအမါဒၣ်လဲာ်န့ၣ် အဘၣ်လီၤဝဲဒၣ်အဖိ အတၢ်မၤစၢၤလၢပကိးဝဲဒၣ်လၢ child support နီၤ. ဘၣ်မနုၤဃိလဲၣ် နတ့နဖိဝံၤ နအိၣ်ဖျဲၣ်လီၤဝံၤအီၤဒ်န့ၣ် နတၢၤကွံာ်တန့ၢ်ဘၣ် အမဲရကၤဝဲအံၤန့ၣ်နီၤ. နအဲၣ်နမါဂ့ၤတအဲၣ်ဂ့ၤန့ၣ် နဖိတဝဲန့ၣ် နဘၣ်လုၢ်အီၣ်ဝဲဒၣ် တၢ်ဝဲန့ၣ် အမဲရကၤပဒိၣ်ကိးဝဲဒၣ်လၢ child support. အဃိသတးန့ၣ် နမ့ၢ်ဟံးဘၣ်ပှၤပိာ်ခွါတဂၤလၢအဒံၣ်အဖိအိၣ်န့ၣ် ကဘၣ်လီဝဲဒၣ် child support တုၤလၢအဖိအသးနံၣ်ပှဲၤထီၣ်ဝဲဒၣ် 18 နံၣ်နီၤ. အဃိသတးန့ၣ်နီၤ ပှၤတဂၤလၢအမ့ၢ်တဲနၤလၢအစ့အိၣ်ဘၣ်ဆၣ် အမ့ၢ်ဘၣ်လီ child support န့ၣ် အစ့ကအိၣ်ဆံးအါလဲၣ် ဆိကမိၣ်ဆံးဆံးနီၤ. ဒီးအဂၤတမံၤန့ၣ်နီၤ နမ့ၢ်ဟံးဘၣ်ဘၣ်ဖုပှၤလၢအတလီၤဖးဒံးအမါဘၣ်န့ၣ်နီၤ မ့မ့ၢ်လီၤလၢနမံဃုာ်အိၣ်ဃုာ်ဒ်န့ၣ်အီၤဒ်န့ၣ် တမ့ၢ်နီတမံၤဘၣ် နာ်က့နမ့ၢ်ဖျီနသးန့ၣ် အဝဲန့ၣ်ကဲထီၣ်ဝဲဒၣ်နမၤကမၣ်အမဲရကၤတၢ်သိၣ်တၢ်သီတၢ်ဘျၢနီၤ. လီၤဆီဒၣ်တၢ်လၢပှၤပိာ်ခွါတဂၤဂၤလၢ အအိၣ်ဝဲဒၣ်လၢ ထံဂုၤကီၢ်ဂၤဒီးအက့ၤလီၤဃုဖိဃုမါနီၤ အမါအိၣ်အက့ၤဖျီသးကန့ၣ်န့ၣ် အမၤကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢဒီးန report ထီၣ်ဝဲဒၣ်သ့. ဘၣ်မနုၤဃိလဲၣ် လၢအမဲရကၤန့ၣ် ပှၤမါအိၣ်သ့ဝဲဒၣ်ထဲဒၣ်တဂၤလီၤ. အခီပညီစံးတၢ်န့ၣ် နဖျီသးသ့ဒၣ်ထဲပှၤတဂၤလၢတကတီၢ်ဃီပူၤလီၤ. နမ့ၢ်လီၤဖးမးနဖျီနသးဒီးပှၤအသီတဂၤလံၤကလံၤသ့နီၤ. ပှၤတနီၤနီၤန့ၣ် တဖျီအသးဘၣ် အိၣ်ဝဲဒၣ်ဒ်သိး boyfriend girlfriend နီၤ ဒ်သိးဒီတဲာ်တီၤပတီၢ်ဒ်န့ၣ်လီၤနီၤ မ့ၢ်ဧါနီၤ. ဘၣ်မနုၤဃိလဲၣ် ယဘၣ်တဲလဲၣ်န့ၣ်နီၤ ပှၤနီၤတဝဲန့ၣ်နီၤ က့ၤလီၤကန့ၣ်အီၤဒ်န့ၣ်နီၤ လၢအဖိမါအိၣ်တဝဲနီၤ ဒီးက့ၤမၤပိာ်မုၣ်လၢအဂၤဃၢၤမ့ၢ်ဧါ လၢ ဖဲအံၤအီၤဒ်န့ၣ် အဖိမါတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်ဝဲဒၣ် မ့ၢ်ဧါနီၤ. အဃိသတးန့ၣ် နကဘၣ်ဆိကမိၣ်ဝဲဒၣ်နီၤ, ပိာ်ခွါတဂၤလၢအမ့ၢ်တဲနၤလၢအဖိသၣ်ခွါန့ၣ် အမ့ၢ်သပှၢ်တၢၢ်ဧါ တမ့ၢ်သပှၢ်တၢၢ်ဧါန့ၣ် ပိာ်မုၣ်သ့ၣ်တဖၣ်မ့ၢ်ဝဲဒၣ်နမူဒါလၢနကဘၣ်ဃုသ့ၣ်ညါဝဲဒၣ်လီၤတံၢ်လီၤဆဲးမ့ၢ်နီၤ. ဘၣ်မနုၤဃိလဲၣ်နီၤ, နအဲၣ်ဒိးသ့ၣ်ညါဝဲဒၣ်ပှၤတဂၤအမါအိၣ်တအိၣ်န့ၣ် နသံကွၢ်သ့လီၤနီၤ, နသံကွၢ် နဃ့အီၤ, မ့မ့ၢ်ဝဲဒၣ်ပှၤအမဲရကၤဒ်န့ၣ် နဃ့အ ID, နဃ့အ social နီၤ, ဘျီဒ်န့ၣ် နဃုသ့ၣ်ညါဝဲဒၣ်နီၤ, နဘၣ်သံကွၢ်သံဒိပှၤလၢဖဲအံၤ ပှၤတဂၤအံၤန့ၣ် အမါအိၣ်ဧါ အဖိအိၣ်ဧါ, အမါမ့ၢ်အိၣ်အဖိမ့ၢ်အိၣ်ဒ်န့ၣ်နီၤ တကြၢးနမၤဘၣ်. ဘၣ်မနုၤဃိလဲၣ်, နမ့ၢ်သးလီမၤအီၤဒ်န့ၣ် နမၤသ့လီၤ, တမ့ၢ်လၢအဝဲန့ၣ်တၢ်တြီအိၣ်ဘၣ်. နာ်က့သ့ၣ်န့ၣ် ပှၤဖိပှၤမါမ့ၢ်အိၣ်န့ၣ် တၢ်တမံၤန့ၣ် နမၤကမၣ်တၢ်သိၣ်တၢ်သီတဘျီ, ခံမံၤတမံၤန့ၣ် ပှၤတဂၤဝဲအံၤန့ၣ် ဘၣ်လုၢ်အီၣ်ဝဲဒၣ်အဖိသ့ၣ်တဖၣ်တုၤလၢအတၢ်ပှဲၤထီၣ် 18 နံၣ်လီၤနီၤ. အမဲရကၤဝဲအံၤန့ၣ် နဟ့ၣ်စ့ဂ့ၤတဟ့ၣ်စ့ဂ့ၤန့ၣ် ပိာ်မုၣ်လဲၤတီထီၣ်ဝဲဒၣ် child support န့ၣ် တၢ်ဝဲန့ၣ်တမ့ၢ်ဒၣ်ပိာ်မုၣ်အဂီၢ် မ့ၢ်ဒၣ်လၢဖိအဂီၢ်မ့ၢ်နီၤ. ဒီးအဂၤတမံၤန့ၣ်နီၤ ပှၤနီၢ်န့ၣ်နီၤ ဟံးန့ၢ်တၢ်ခွဲးတၢ်ယာ်ဒီပုၢ်ဝဲၢ်နီၤ, တမ့ၢ်လၢအအဲၣ်ပှၤပိာ်မုၣ်နီၢ်ကီၢ်မုၢ်နီၢ်ဘၣ်. နာ်က့သ့ၣ်န့ၣ်နီၤ က့ၤလီၤန့ၣ် ဘၣ်သးကွၢ်နီၤ, ဟးတဲလီၤသးလၢအကျိၣ်အိၣ်စ့အိၣ်ကါအိၣ်ဟံၣ်အိၣ် တမ့ၢ်တၢ်ထူးဆန်းနီတမံၤဘၣ်. အမဲရကၤဝဲ Sweden, Norway, Australia န့ၣ် ဟံၣ်အိၣ်ကါအိၣ်န့ၣ် ကဲဒၣ်ပတီၢ်မုၢ်လီၤနီၤ, ကဲဒၣ် ธรรมดา လီၤမ့ၢ်နီၤ, ပှၤကိးဂၤဒဲးအတၢ်အိၣ်လီၤမ့ၢ်နီၤ, တမ့ၢ်ဒၣ်တၢ်လၢအဝဲန့ၣ် လီၤဆိကမိၣ်ဒိၣ်ထဲန့ၣ်ဘၣ်မ့ၢ်နီၤ, ကဲဒၣ်တၢ်အိၣ်မူယိယိလီၤနီၤ. အဃိသတးန့ၣ် ပိာ်ခွါတနီၤဒ်န့ၣ်နီၤ က့ၤလီၤန့ၣ် အဖိမါအိၣ် နာ်က့သ့ၣ်န့ၣ်နီၤ က့ၤဟံၣ်ဖိဟံၣ်မါက့ၤလုၢ်အီၣ်လီၤတၢ်နီၤ, က့ၤတဲလၢအဖိတအိၣ်အမါတအိၣ်ဘၣ်နီၤ, မ့ၢ်ဝံၤအီၤဒ်န့ၣ် က့ၤမၤဒၢပှၤညီနီၤ, ပှၤဖိအိၣ်ဝံၤအီၤဒ်န့ၣ် တၢ်ကွံာ်ပှၤညီဟဲက့ၤသွံ အိၣ်တဒူၣ်မ့ၢ်ဧါနီၤ, ဒီပုၢ်ဝဲၢ်နီၤ ဘၣ်ဒိမတၤလဲၣ်, ဘၣ်ဒိဖိသၣ်လီၤမ့ၢ်ဧါနီၤ, ဘၣ်မနုၤဃိလဲၣ်နီၤ ဖိသၣ်တဝဲန့ၣ် ဘၣ်ဒိထီၣ်အပၢ်တအိၣ်ဘၣ်နီၤ, ဒီးကတူၢ်ဘၣ်ဒၣ်တၢ်မဲာ်ဆှး ပကဟးတဲအီၤ နပၢ်လၢပှၤအမဲရကၤမ့ၢ်ဧါ, နပၢ်လၢပှၤ Sweden မ့ၢ်ဧါနီၤ, နပၢ်လၢပှၤ Norway မ့ၢ်ဧါနီၤ, နာ်က့အီၤဒ်န့ၣ် အပၢ်တကွၢ်မဲာ်နီတဘျီနီၤ, ဖိသၣ်ဝဲန့ၣ် ကသးဘၣ်ဒိဝဲကတူၢ်ဘၣ်ဝဲဒၣ်တၢ်, ဒီးဂၤတမံၤန့ၣ်နီၤ ဖိသၣ်ဝဲန့ၣ် ကဒိၣ်ထီၣ်ဘၣ်ဝဲဒၣ်ဖှီၣ်ဖှီၣ်ယာ်ယာ်နီၤ, အဃိသတးန့ၣ်နီၤ ပှၤတနီၤန့ၣ်နီၤ အက့ၤမၤဒၢပှၤဒ်အဖိအိၣ်တ့ၢ်နာ်က့ တ support ဝဲဒၣ်ဘၣ်နီၤ, ပှၤတမူတနီၤဘၣ်ဒ်န့ၣ် အိၣ်ဝဲဒၣ်မ့ၢ်ဧါနီၤ, ပနၢ်ဟူဘၣ်ဝဲဒၣ်အဃိန့ၣ် ယတဲဝဲဒၣ်ဒ်သိးလၢ အဝဲန့ၣ် ခံခီယၢ်ပာ်လီၤမ့ၢ်ဧါနီၤ, ဒ်သိးပိာ်မုၣ်သ့ၣ်တဖၣ်စ့ၢ်ကီးန့ၣ် သုတတူၢ်ဘၣ်တၢ်ဒ်န့ၣ်တဂ့ၤ, ဒ်န့ၣ်အသိးန့ၣ်နီၤ ပှၤလၢအအိၣ်ဝဲဒၣ်လၢအမဲရကၤမ့ၢ်ဂ့ၤ လၢထံဂုၤကီၢ်ဂၤလၢ အဖိအမါအိၣ်တ့ၢ်သ့ၣ်တဖၣ်မ့ၢ်ဂ့ၤနီၤ, ဒ်သိးသုတတူၢ်ဘၣ်တၢ်တဂ့ၤနီၤ, အဃိသတးန့ၣ် ဒီပုၢ်ဝဲၢ်နီၤ ပိာ်မုၣ်သ့ၣ်တဖၣ်လၢဒဲကဝီၤပူၤ အဒိ ပှၤလၢကီၢ်ချၢတဝဲ မ့ၢ်ဟဲက့ၤမၤဒၢသုယၤနီၤ, ဒီးသုမ့ၢ်အိၣ်တ့ၢ်ဒီးသုဖိန့ၣ်ယၤ တဘၣ်ဆိကမိၣ်လၢသုတၢ်ခွဲးတၢ်ယာ်တအိၣ်တဂ့ၤ, သုတၢ်ခွဲးတၢ်ယာ်အိၣ်နီၤ, အိၣ်ဒ်လဲၣ်နီၤ, ပှၤတဂၤဝဲန့ၣ်န့ၣ်နီၤ နတဘၣ်ဒိးခီလီ sorry မ့ၢ်တန့ၣ်ဆူၣ်တလၢ အရှဲးထီၣ်နီၤ, okay, နတဘၣ်အဝဲန့ၣ် နာ်ကလီဘၣ်နီၤ, အဃိန့ၣ် တချုးဒ်လၢပှၤတဂၤန့ၣ် ဃ့မံဃုာ်အိၣ်ဃုာ်နၤန့ၣ် မၤလီၤတံၢ်ဝဲဒၣ်လၢနဟံးဃာ်ဝဲဒၣ် ID မ့ၢ်ဂ့ၤနီၤ, အ passport မ့ၢ်ဂ့ၤ, အကၢ်ကတၢၢ် passport ကဘၣ်အိၣ်လီၤနီၤ, ပှၤက့ၤလီၤန့ၣ်နီၤ, အ passport မ့ၢ်ဂ့ၤန့ၣ်နီၤ, ဟံးပာ်ဝဲဒၣ်အ copy, မ့ၢ်ပှၤ copy ဘၣ်န့ၣ်နၤ, အမ့ၢ်အဲၣ်ဝဲမးန့ၣ် အဝဲန့ၣ် အမ့ၢ်တူၢ်လိာ်ဝဲဒၣ်မးန့ၣ်နီၤ, ဟ့ၣ်ဒုးအိၣ်ဃုာ်ဒီးနီၤ, ဘၣ်မနုၤဃိလဲၣ်နီၤ, အမ့ၢ်မၤဒၢနၤဒီးအမ့ၢ်ဟဲက့ၤစံၣ်သဒါနၤန့ၣ် နဟံးဝဲဒၣ် passport ဝဲန့ၣ် နလဲၤတၢၢ်လၢ UN သ့နီၤ, နမ့ၢ်အဲၣ်ဒိးဝဲဒၣ်လၢပှၤတဂၤန့ၣ်နီၤ ဟံးမူဟံးဒါန့ၣ် နတဲအီၤ okay, အဝဲအံၤန့ၣ် ပှၤ Sweden, Norway နီၤ, ပှၤအမဲရကၤ, ပှၤ Australia, ပယၢၤထီၣ်ခဲလၢာ်လီၤမ့ၢ်နီၤ, နာ်က့တမ့ၢ်လၢပတဲကၠီၤသူကၠီၤဝါဘၣ်နီၤ, မ့ၢ်ဘၣ်သုးခိၣ်ဝဲဒ်န့ၣ် ဘၣ်သ့ၣ်ညါလၢသုကစၢ်လီၤတဘၣ်ဃးယၤဘၣ်နီၤ, အဃိသတးန့ၣ် ပှၤဝဲအံၤန့ၣ် ပှၤအမဲရကၤနီၤ, ပှၤ Sweden, ပှၤ Norway ဧါနီၤ, ဟဲက့ၤလီၤ ဒီးလံၣ်အီၣ်လီအီၣ်ယၤ, တဲလၢအဖိသၣ်ခွါ တဲလၢအဖိမါတအိၣ်ဒီးမၤဒၢယၤ ပာ်တ့ၢ်ယၤနီၤ, ပှၤလူၤက့ၤန့ၢ်နၤတၢ်ဂ့ၢ်သ့နီၤ, မ့ၢ်သ့ဒၣ်လဲာ်န့ၣ် နလဲၤနက့ၤမ့ၢ်သ့န့ၣ်နီၤ, လၢအဝဲန့ၣ် ကၠီၣ်တဲၣ်ကီၢ်ပူၤန့ၣ်နီၤ, အမဲရကၤမီၤသီရူသ့ၣ်အိၣ်နီၤ, Sweden, Norway မီၤသီရူသ့ၣ်အိၣ်, နလဲၤကၠီၣ်ဒီး passport န့ၣ် နလဲၤပျးလီၤ နတဲအီၤ ပှၤတဂၤအံၤဟဲက့ၤလီၤ ဒီးမၤဒၢယၤဒီးပာ်တ့ၢ်ယၤဒီးယဖိ, ပှၤဝဲန့ၣ်န့ၣ်နီၤ အကစၢ်ထံကီၢ်တဝဲန့ၣ်နီၤ ကဆှၢလီၤန့ၢ်ဝဲဒၣ်အီၤလံာ်လဲၢ် ဒီးကဘၣ်အဝဲန့ၣ် အစှၤကတၢၢ်န့ၣ်နီၤ ကဘၣ်ထီၣ်ရူထီၣ်သ့ဒီးကဘၣ်ကွၢ်ထွဲက့ၤဝဲဒၣ်လီၤ. ဘၣ်မနုၤဃိလဲၣ်နီၤ အကဲဝဲဒၣ်ထံကီၢ်တဘ့ၣ်န့ၣ် အပှၤထံဖိကီၢ်ဖိန့ၣ် အဟးလၢထံဂုၤကီၢ်ဂၤဒၣ်လဲာ် အမၤဒဲးဘး အမၤကမၣ်တၢ်သိၣ်တၢ်သီတၢ်ဘျၢတန့ၢ်ဘၣ်နီၤ. ဒီးဒီပုၢ်ဝဲၢ် ယတဲပျးသုတၢ်ဒိအိၣ်နီၤ, ယိၤမုၣ်သ့ၣ်န့ၣ်ယါနီၤ, ပှၤကလၤဝါလၢအအိၣ်လၢထံဂုၤကီၢ်ဂၤလဲၤလီၤဒီး ဆိကမိၣ်ဝဲဒၣ်လၢအ့နီၤ, အဝဲန့ၣ်ကဟးဖီၣ်နါစိၤဝဲဒၣ်တၢ်န့ၣ်မ့ၢ်ဧါနီၤ, ဟးမံဃုာ်ဝဲဒၣ်ယိၤမုၣ်သ့ၣ်တဖၣ်နီၤ, ဒီးယိၤမုၣ်သ့ၣ်တဖၣ်ဒၢထီၣ် ဘျီန့ၣ်အဖိအိၣ်နီၤ, ဘျီဒ်န့ၣ် ပှၤလဲၤတီဝဲဒၣ်အီၤလၢအဝဲန့ၣ် အထံကီၢ်ဝဲန့ၣ်အမီၢ်တီရူနီၤ, မ့မ့ၢ်ပှၤအမဲရကၤဖိဒီးလၢအမဲရကၤ embassy တဝဲနီၤ, ပှၤဝဲန့ၣ်ဘၣ်လီၢ်ဝဲဒၣ် child support လီၤနီၤ. အဃိသတးန့ၣ်နီၤ ခါဆူညါန့ၣ်နီၤ ယဆၢမုၢ်လၢ်လၢတၢ်ဂ့ၢ်ဒ်သ့ၣ်တဖၣ်န့ၣ်နီၤ ပိာ်မုၣ်ကရၢလၢဒဲကဝီၤန့ၣ် ကပာ်သူၣ်ပာ်သးဝဲဒၣ်နီၤ. ဒ်သိးကဒုးအိၣ်ထီၣ်ဝဲဒၣ်ကျိၤကျဲလၢနီၤ ပိာ်မုၣ်လၢ ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်တဝဲန့ၣ် တၢ်ကမၤစၢၤအီၤဒ်လဲၣ်မ့ၢ်ဧါနီၤ. ဒီးပိာ်ခွါသ့ၣ်တဖၣ်နီၤ လၢအအိၣ်လၢထံကီၢ်ဂၤက့ၤလီၤဒီး သုတဟံးန့ၢ်တၢ်ခွဲးတၢ်ယာ်လၢ ပိာ်မုၣ်လၢအယိယိအတသ့ၣ်ညါတၢ်နီၤ တသ့ၣ်ညါအဒ့ၣ်အဖိဖိမါအိၣ်ဘၣ်န့ၣ်န့ၣ်မ့ၢ်ဧါနီၤ. ဒီးဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢပှၤဖီခိၣ်ကါန့ၣ်သ့ၣ်အိၣ်ဝဲဒၣ်နီၤ. ဘၣ်ဆၣ်ဒီးပိာ်မုၣ်တနီၤလၢသ့ၣ်ညါပှၤဖိပှၤမါအိၣ်နီၤ ဘၣ်ဆၣ်ဒီးအဝဲန့ၣ်တဆှီဘၣ် ကအိၣ်တနီၤမ့ၢ်ဧါနီၤ. မ့ၢ်ကၢ်န့ၣ်န့ၣ် ဒီပုၢ်ဝဲၢ်မုၣ်သ့ၣ်တဲပျးသုနီၤ, တၢ်လၢပှၤ နမ့ၢ်ဟံးဝဲဒၣ်ပှၤလၢ အမဲရကၤသ့ၣ်မ့ၢ်ဂ့ၤ ပှၤကီၢ်ချၢသ့ၣ်မ့ၢ်ဂ့ၤန့ၣ်နီၤ, ဒ်သိးလၢဒ့မုၣ်အဝဲန့ၣ် နီၢ်လံၣ်အိၣ်တဲလီၤဝဲဒၣ်လီၤနီၤ, ဟဲက့ၤအိၣ်တလါခံလါဘီန့ၣ်န့ၣ်နီၤ အစ့တအိၣ်လၢၤနီတဘျီဘၣ် ဟးလိအီၣ်ပှၤစ့ အခီၣ်ထံးခါဒ်န့ၣ် အါစ့အိၣ်ဒီဒူၣ်လီၤ. အမ့ၢ်ကၢ်န့ၣ်လီၤ ဘၣ်မနုၤဃိနတမၤဒီးတလါခံလါန့ၣ် နစ့တအိၣ်လၢၤဘၣ်နီၤ, တၢ်လၢကီၢ်ချၢန့ၣ်နီၤ. အဃိသတးန့ၣ် နဆိကမိၣ်သးအဖိအမါကဆှၢန့ၢ်အီၤစ့ဧါ, မ့ၢ်ဟံးမါလၢအသီန့ၣ် တဆှၢန့ၢ်ဘၣ်နီၤ. ဘျီဒ်န့ၣ် ဆိကမိၣ်ထံထံနီၤ, နမ့ၢ်ဟံးပှၤတဂၤလၢအဖိအမါအိၣ်န့ၣ်နီၤ, အကအိၣ်ဒီးနၤဖဲန့ၣ်တစိၤသး, အမ့ၢ်အိၣ်ဒီးနၤတစိၤသးန့ၣ် နကဘၣ်အိၣ်ဒၣ်တၢ်အိၣ်မူလၢဒဲကဝီၤတၢ်အိၣ်မူလီၤမ့ၢ်ဧါနီၤ. ဘၣ်မနုၤဃိလဲၣ်နီၤ, ပှၤလၢဟးမၤသးကၢ်န့ၣ်သ့ၣ်တဖၣ်န့ၣ် အါတက့ၢ်ပှၤတမူတနီၤလီၤ, ပှၤမူပှၤနီၤန့ၣ် အတမၤတၢ်ကၢ်န့ၣ်ဘၣ်မ့ၢ်ဧါနီၤ. အဒိအမ့ၢ်တအိၣ်ဒီးနၤဘၣ်, မ့ၢ်ဟဲက့ၤထီၣ်က့ၤလၢထံကီၢ်တဘ့ၣ်ဘ့ၣ်လၢအက့ၤလီၤဝဲန့ၣ်, အဘၣ်ဟဲက့ၤဖံးဟဲက့ၤမၤတၢ်လီၤ. ဘျီဒ်န့ၣ် အမ့ၢ်တဟံးလၢၤဝဲဒၣ်အမါတဂၤလၢအအိၣ်ဘၣ်စၢၤလံဒၣ်လဲာ်န့ၣ် ကဘၣ်ဟ့ၣ်ဝဲဒၣ် child support လီၤနီၤ. အဃိန့ၣ် ဆိကမိၣ်ဝဲဒၣ်ထံထံနီၤ. ဒီးပှၤအိၣ်ဒံးဝဲဒၣ်တနီၤဒီပုၢ်ဝဲၢ်နီၤ, တနီၤန့ၣ် အမုၣ်ကနီၤသ့ၣ်ကဲသ့ၣ်သ့ၣ် အဖိသၣ်ခွါသ့ၣ်သ့ၣ်သ့ၣ်နီၤ, ပာ်အဲၣ်တီဝဲဒၣ်ပှၤလၢကီၢ်ချၢမ့ၢ်ဧါနီၤ, မၢပှၤဆှၢလီၤန့ၢ်အစ့ မၢပှၤဆှၢလီၤန့ၢ်အစ့မ့ၢ်ဧါ, လၢတၢ်လီၢ်ခံအီၤဒ်န့ၣ်နီၤ, ဟးမၤလၢပှၤပိာ်မုၣ်အဂၤ ဟးမၤလၢပှၤပိာ်ခွါအဂၤသ့ၣ်အိၣ်နီၤ. ပှၤဒ်န့ၣ်သ့ၣ်တဖၣ်န့ၣ် ကဒဲးဘၣ်သံဝဲဒၣ်တမျိုးနီၤ, တၢ်သ့ၣ်တဖၣ်န့ၣ်အီၤဒ်န့ၣ်နီၤ, ဘၣ်မနုၤဃိလဲၣ် ပနၢ်ဟူဝဲဒၣ်နီၤ, ပှၤတနီၤန့ၣ်ဖျီသးနီၤ, လၢပှၤကီၢ်ချၢဝံၤလံနီၤ, ဘျီန့ၣ်ပှၤကီၢ်ချၢ အဝဲန့ၣ် တဟဲဘၣ်ဒံးဘၣ်ကၢ်န့ၣ်မ့ၢ်နီၤ, ဖျီသးလၢပှၤကီၢ်ချၢဝံၤဒီး တဟဲဘၣ်ဒံးလၢကီၢ်ချၢဘၣ်, အိၣ်တ့ၢ်လၢတၢ်လီၢ်ခံအီၤန့ၣ် မၢအမါ မ့တမ့ၢ်မၢအဝၤဆှၢလီၤန့ၢ်အီၤစ့, လၢန့ၣ်အီၤဒ်န့ၣ်နီၤ, ဟးမၤပိာ်မုၣ်လၢအသီ ဟးမၤပိာ်ခွါလၢအသီနီၤ, ဘျီမၢပှၤဆှၢလီၤလဲၤလူၤန့ၢ်အီၤစ့ အိၣ်ဂၤဒီးတကလုာ်နီၤ. အဃိန့ၣ်ဒီပုၢ်ဝဲၢ်နီၤ, တၢ်လၢအဝဲန့ၣ် ဟီၣ်ခိၣ်ချၢဝဲအံၤန့ၣ်နီၤ, တၢ်အိၣ်ဝဲဒၣ်ကလုာ်ကလုာ်လီၤနီၤ, ပှၤအဂ့ၤလၢအဲၣ်ဒိးအိၣ်မူလၢအဂ့ၤအိၣ် ဘၣ်ဆၣ်ဒီး တၢ်ဟံးန့ၢ်တၢ်ခွဲးတၢ်ယာ်လၢအဖီခိၣ်နီၤ, ဘျီဒ်န့ၣ် တၢ်လံၣ်အီၣ်လီအီၣ်နီၤ, ဒီးမၤဒၢအီၤဒီးအိၣ်တ့ၢ်ဒီးအဖိတဂၤကၢ်န့ၣ်သ့ၣ် အိၣ်တ့ၢ်ဒီးဟၢဖၢတဖျၢၣ်ဒီး လၢခံန့ၣ် အဖိဘၣ်ဒိၣ်ထီၣ်ဝဲဒၣ်နီၤ, ပၢ်တအိၣ်ဘၣ် ဘၣ်ဒိၣ်ထီၣ်ဒၣ်ဖှီၣ်ဖှီၣ်ယာ်ယာ်သ့ၣ်အိၣ်, ဒီးပှၤတနီၤနီၤန့ၣ်န့ၣ် သ့ၣ်ညါပှၤမါပှၤဝၤအိၣ်နီၤ, သ့ၣ်ညါပှၤမါအိၣ်ပှၤဖိအိၣ်နာ်က့သ့ၣ် လံတက့ၢ်လီၤနီၤ, ဆိကမိၣ်ဒိၣ်ပှၤဒီး မၤဃုာ်ပှၤကၢ်န့ၣ်သ့ၣ်အိၣ်နီၤ, တနီၤဒ်န့ၣ်နီၤ ပာ်အဲၣ်တီလိာ်သးယိယိနီၤ, ဘၣ်ဆၣ်ဒီး ဟံးလိာ်သးဝံၤမးန့ၣ်နီၤ, အဝၤမ့တမ့ၢ်အမါဟဲက့ၤထီၣ်လၢ အဝဲန့ၣ်ကီၢ်ချၢဒီး အဝဲသ့ၣ်အိၣ်လၢတၢ်လီၢ်ခံဒီးနီၤ, ဟးမၤလၢပှၤဂုၤပှၤဂၤနာ်က့သ့ၣ် ဃ့အီၣ်စ့လဲၤလူၤကၢ်န့ၣ် လံၣ်အီၣ်လီတၢ်ကၢ်န့ၣ် အိၣ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ် ယတဲတၢ်သ့ၣ်တဖၣ်အံၤန့ၣ်နီၤ တၢတထံၣ်န့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်ဝဲဒၣ်နီၤ, တၢ်လၢပအိၣ်မူလၢအမဲရကၤန့ၣ်နီၤ, ပအိၣ်မူလၢထံဒိၣ်ကီၢ်လဲၢ်သ့ၣ်န့ၣ်နီၤ, ပှၤမ့ၢ်တဲနၤလၢပှၤကျိၣ်ပှၤစ့အိၣ်န့ၣ် မ့ၢ်ပှၤကျိၣ်ပှၤစ့အိၣ်ဒၣ်ဟီ, ပှၤမ့ၢ်တဲနၤလၢပှၤဟံၣ်ပှၤကါအိၣ်န့ၣ် မ့ၢ်ပှၤဟံၣ်ပှၤကါအိၣ်ဒၣ်ခီ, ဘၣ်ဆၣ်ဒီးတၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်လီၤတိၢ်လီၤဆီလၢနကဘၣ်ဆိကမိၣ်ဒိၣ်ပသ့ၣ်ဘၣ်နီၤ, တမ့ၢ်လၢဘၣ်ဆိကမိၣ်ဆံးပှၤကီၢ်ချၢက့ဘၣ်မ့ၢ်နီၤ, ယအဲၣ်ဒိးစံးန့ၣ် တၢ်အိၣ်မူအပတီၢ်ဖဲအံၤန့ၣ် မၤသးဒ်န့ၣ်လီၤမ့ၢ်နီၤ. အဃိသတးန့ၣ် အမ့ၢ်က့ၤအိၣ်ဘၣ်ဖုလၢဒဲကဝီၤနီၤ, အမ့ၢ်ပာ်တ့ၢ် အဖိအမါလၢဖဲအံၤနီၤ, အမ့ၢ်တအိၣ်လၢၤလၢကီၢ်ချၢ အမ့ၢ်က့ၤအိၣ်လၢဒဲကဝီၤန့ၣ် အတၢ်အိၣ်မူကလီၤဂာ်ဒၣ်သုလီၤမ့ၢ်ဧါနီၤ. ဘၣ်မနုၤဃိလဲၣ်နီၤ, တၢ်လၢအဝဲန့ၣ် ကီၢ်ချၢန့ၣ် နမၤမးနစ့အိၣ်လီၤ, နမ့ၢ်တမၤလၢၤဘၣ်တလါခံလါန့ၣ် နစ့တအိၣ်လၢၤဘၣ်နီၤ. အဃိသတးန့ၣ် ပိာ်မုၣ်လၢအသဘျ့သ့ၣ်တဖၣ် ဆိကမိၣ်ထံဆိကမိၣ်ဆး ပှၤကီၢ်ချၢမ့ၢ်တဲနၤလၢအနီၤ, ယမါတအိၣ်ဘၣ် ယဖိတအိၣ်ဘၣ် ယဟံၣ်အိၣ်ဃီအိၣ် ယစ့အိၣ်န့ၣ်နီၤ, ဆိကမိၣ်ထံ ဃုသ့ၣ်ညါအဂ့ၢ်အကျိၤထံထံနီၤ, တချုးဒ်နတူၢ်လိာ်အီၤဒီး တချုးဒ်နဟ့ၣ်လီၤနသး နနီၢ်ခိခဲလၢာ်ဒံးဘၣ်. ဒ်န့ၣ်အသိး ပိာ်မုၣ်တနီၤလၢအဝဲန့ၣ် မုၣ်ကနီၤမ့ၢ်ဂ့ၤ ဒီးပိာ်ခွါတနီၤမ့ၢ်ဂ့ၤနီၤ, ပိာ်ခွါကပာ်ဃုာ်စ့ၢ်ကီးနီၤ, နမ့ၢ်သ့ၣ်ညါပှၤတဂၤန့ၣ် အဖိအမါအိၣ်န့ၣ်နီၤ, တလိၣ်ဆိကမိၣ်ဒိၣ် တလိၣ်မၤဃုာ်ဘၣ်. ဘၣ်မနုၤဃိလဲၣ်နီၤ, လၢခံန့ၣ် ဘှံးဘှးနီၤ, ပှၤဒ်န့ၣ်သ့ၣ်တဖၣ် ဘၣ်ဟ့ၣ်က့ၤ child support နီၤ, လၢနဂီၢ်န့ၣ် အဘျုးတအိၣ်ဘၣ်. အမ့ၢ်အိၣ်တ့ၢ်ဒီးနၤဒီး အမ့ၢ်အိၣ်တ့ၢ်ဒီးနၤဒီး အကျိၣ်အစ့ကအိၣ်လၢၤ တအိၣ်လၢၤ တၢ်တမ့ၢ်လၢပှၤကီၢ်ချၢဖိမ့ၢ်ဧါနီၤ, ဘၣ်မၤတၢ်မၤစ့အိၣ်လီၤမ့ၢ်ဧါနီၤ. ဒီးဂၤတမံၤန့ၣ်နီၤ, ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ ပလီၢ်သး ပှၤတနီၤနီၤလၢသုဟံးအီၤဝံၤဘၣ်န့ၣ်န့ၣ်နီၤ, အိၣ်တ့ၢ်လၢလီၢ်ခံနီၤ, ဟးမၤလၢပိာ်မုၣ်အဂၤ ဟးမၤလၢပိာ်ခွါအဂၤဒီး ဃ့အီၣ်သုစ့ဒီယုၢ်ကိးဝဲဒၣ်တကလုာ်နီၤ. အဃိသတးန့ၣ်နီၤ, ကိးဂၤဒဲးလီၤ. ပှၤကိးဂၤဒဲးလီၤကဘၣ်ပလီၢ်သးနီၤ, ဒ်သိးသုတဘၣ်ဝဲဒၣ်တၢ်လံၣ်တၢ်လီတဂ့ၤနီၤ. ဒီးသုတၢ်လဲၤခီဖျိအိၣ်ဒ်လဲၣ်, သုနၢ်ဟူဘူၣ်ဘၣ်ဝဲဒၣ်ဒ်လဲၣ် ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ ကွဲးလီၤဝဲဒၣ် comment. ဒီးယတဲဒၣ်ဝဲအံၤန့ၣ်နီၤ ယတဆၢမုၢ်လၢ်လၢဖိသၣ်တနီၤဘၣ်အိၣ်ဖျဲၣ်ထီၣ်လၢ အပၢ်အိၣ်အပၢ်တအိၣ်ဘၣ်နီၤ, အပၢ်အိၣ်အပၢ်တကွၢ်ထွဲလၢၤဘၣ်နီၤ, အမိၢ်အိၣ်နာ်က့သ့ၣ်န့ၣ်နီၤ ကဲထီၣ်က့ၤ ဘၣ်ဒိက့ၤလၢပှၤဖိဒံဖိသၣ်မ့ၢ်ဧါနီၤ. ဒီးပိာ်မုၣ်တနီၤန့ၣ် အတၢ်အိၣ်မူန့ၣ် လီၤသးကညီၤသးန့ၣ်နီၤ ကွဲးလီၤဝဲဒၣ်လၢ comment နီၤ, သုတၢ်ထံၣ်အိၣ်ဝဲဒၣ်ဒ်လဲၣ်နီၤ, ဒီးသုတၢ်လဲၤခီဖျိအိၣ်ဝဲဒၣ်ဒ်လဲၣ်, သုနၢ်ဟူဘူၣ်ဝဲဒ်လဲၣ်န့ၣ် ကွဲးလီၤဝဲဒၣ် comment နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်နီၤ ပကြၢးတဲဝဲဒၣ် ဘၣ်မနုၤဃိလဲၣ် ပမ့ၢ်တတဲဘၣ်န့ၣ်နီၤ အကဲထီၣ်ဝဲဒၣ်ကွ့ၢ်ကွ့ၢ်နီၤ, ဒီးဘၣ်ဒိဘၣ်ထံးဝဲဒၣ် ပိာ်မုၣ်ပိာ်မၢၤတနီၤလၢအအိၣ်လၢဒဲကဝီၤလၢအတသ့ၣ်ညါသ့ၣ်ခီတၢ်ဘၣ်မ့ၢ်ဧါနီၤ, ပှၤက့ၤမၤဒၢအီၤဝံၤပာ်ပာ်တ့ၢ်နီၤ, တၢ်ခွဲးတၢ်ယာ်အိၣ်ဒ်လဲၣ်တသ့ၣ်ညါဘၣ်, နတၢ်ခွဲးတၢ်ယာ်အိၣ်လီၤ ဒ်သိးယတဲဒၣ်မုၢ်ကၢန့ၣ်မ့ၢ်ဧါနီၤ, အဃိသတးန့ၣ်နီၤ မၤနီၣ်မၤဃါဃါနီၤ, ဒီးလၢခံလၢခံဒွဲန့ၣ်နီၤ ဒ်သိးပှၤသုတဟံးန့ၢ်တၢ်ခွဲးတၢ်ယာ်လၢသုဖီခိၣ်တဂ့ၤနီၤ. ကဲ ဒီပုၢ်ဝဲၢ် တၢ်ဘျုးကိးဂၤဒဲး တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ, တၢ်ဘျုးကိးဂၤဒဲး ပထံၣ်လိာ်သးလၢခဲမုၢ်ဆ့ၣ် နၤလၢအဂ့ၤ bye bye.